နဒ့ဘၣ်အါသၢမကီး နဒ့ဝံၤလံဒီး, ဒီးတၢ်ဒ့မဒ့မးဝဲယၤ, ဒ့ဘၣ်ခဲလၢာ် ထီၣ်လၢသ့ၣ်ခံအသးအိၣ်ဒ့ဘၣ်လီၤ. ထီၣ်လၢသ့ၣ်ခံဒ့ဘၣ်လီၤ. ပနီၣ် လၢတဝီနဝီ ယတဝီအိၣ်လၢတၢ်ကြဲးမး နအိၣ်လၢတၢ်ကြဲးပယီၤကလၢပှဲၤပဲာ်ကၠိဖံတခါ နအိၣ်လၢယၤ ထီၣ်သး, ဘျံးဘျီသး, ဒ့ဘၣ်လၢကၠီ, လၢညါယလီၤအိၣ်ကိးမုၢ်နီၤလၢညါဘၣ်တဲယၤဒ့ဒၣ်ဘၣ်ယၤ, ယဒ့ဘၣ်ယၤမးလၢဟ့ၣ်ယၤကုတဒု ယထီၣ်ဒီးနၢ်ဖိတခီဖျိ ပှဲၤဝဲကုဖျၢၣ်ဝဲဒ့ဘၣ်ဝဲယၤ အသးလဲၤဒဲးဒီး ပှၤကညီလၢလဲၤအိၣ်တကိးမုၢ်နီၤညါ အမါအိၣ်ဘျုးဂၤဒံး, အမါအိၣ်ဘျုးဂၤဒံးနၤ, ကစၢ်ဒဲး, ဟ့ၣ်ယၤတဂၤနီၤ, ကဲ, ဒ့ဒံးယၤ, ကစၢ်ဝ့ၢ်န့ၣ်နၤဒ့ဒံးယၤ, မၤသရၣ်ဖိဒ့နၤသ, သရၣ်ဖိဒ့ကံၢ်တၢ်တအိၣ်ဘၣ်န့ၣ်, ပှ့ၤတန့ၢ်ဒံး, ကံၢ်တၢ်အိၣ်ယၤအံၤန့ၣ် ယထံၣ်ကဲလၢၤဘၣ် လၢ YouTube Facebook ယထံၣ်ကဲဘၣ်ဒ့နၤမးလီၤ, ပှၤတၢ်, ပှၤတၢ်အပျံၤတၢၢ်လၢလံ ပှၤတၢ်နၤန့ၣ်, ပှၤက့ၤကၠီၤလံ, ပှၤကထါ တဆၢန့ၣ်အကတၢၢ်ပှဲၤ လံ တၢ်ဒ့ဒီဒူၣ်, တၢ်ဒ့အိၣ်ခံဒိၣ်သၢဖျၢၣ်အံၤလၢတရံးအိၣ်ခဲလၢာ်လီၤအံၤန့ၣ်, တၢ်အိၣ်ဖျဲၣ်ယဲဒီး မ့ၢ်ကီးနဒ့ဒီးကနၤဒီး, မ့ၢ်ခါဒ့န့ၣ်, မ့ၢ်ခါဒ့န့ၣ်မး, ခါမ့ၢ်ဒ့မးယကဒ့ဒီး, နသးဝံၣ်န့ၣ် ယထံၣ်မးလၢကလံၤလါတရီးန့ၣ် ဝဲဒၣ်လၢညါ, ပှၤသးခုကစီၣ်လၢညါလၢကလံၤလါ ယကွၢ်ဝဲဒၣ်ဘၣ်ဃးလၢ border ဖိသးဖိဒံးမး, အဖိသၣ် 200 ဘျဲၣ်န့ၣ် မုၢ်ဟါလီၤနီၤ ကၢ်လိအဖျၢၣ်အဖျၢၣ်နီၤတကူဝဲ အံၤလၢတၢ်ရ့ဒီး ကၢ်လိန့ၣ်ဝဲဟ့ၣ်လီၤဘၣ်, ကစၢ်ကျီအိၣ်လၢကလံၤလါယါမး လၢယဘဲကျိးလၢဘဲကျိးမ့ၢ်လၢခဲ, ဘဲကျိးယၤနီၢ်ကဲလဲၣ် ယသရၣ်ပာ်ကံညါ, ဟဲ အဃိသတးဒီး, အိယါလူန့ၣ် ထီၣ်ညါကံလိစါလဲၣ်, 1 ကံလိ သၢပီၢ် 50, ဟဲ, အဝဲလဲၣ်တၢ်န့ၣ်, တကိးလၢတပီၢ် 50 တပီၢ် 40 မး, လၢတလးနါန့ၣ် ခံပီၢ်ဘျဲၣ်, ခံပီၢ်ဘျဲၣ်ညါ, အဝဲအိၣ်အမျိုးအစားအါယဲနီၤ တိထါသး, တိထါ, မ့ၢ်ကဲမ့ၢ်စဲးဘၣ်စဲးဒ်သိးလီၤ, ဒီးသရၣ်ဖိန့ၣ် လဲၤပိာ်ကၠိလီၤစဲးကသ့ဝံၤဒီး နမ့ၢ်ဟ့ၣ်ဒီး 1 ကံလိ 2 ကံလိယီၤ, ဘၣ်လဲၣ်, ကဲမ့ၢ်ဟ့ၣ်သရၣ်ဖိ 1 ကံလိ 2 ကံလိပှ့ၤယီၤ ဝဲလဲၤစဲးပိာ်ကၠိလီၤဒီးစဲးကဲအံၤဒီး ဟဲ, လၢနထီၣ်, လၢနထီၣ်, ဝဲနထီၣ်စကဲမူတၢ်လီၢ်န့ၣ်မး ကစၢၢ်တဘိန့ၣ် ကနၣ်ဒီး, ပယီၤ အဝဲကနီၣ်ဆၢနၤလၢစဲးကဲလီၤ, နီၣ်ဆၢစဲးကဲအီၤ, ကနၣ်ယနၢ်, ဘၣ်လဲၣ်ဘၣ်လဲၣ်, ဖဲနထီၣ်တၢ်မၤလိလၢမး, နထီၣ်ကွန်ပျူတာတၢ်မၤလိလၢမး, နထီၣ်စကဲမူတၢ်လီၢ်ဃီမ့ၢ်, အကလဲၤတၢ်လီၢ်တီၤန့ၣ်မး ကစၢၢ်ဖးထီလၢန့ၣ်မး နဘျုးကနၣ်မး, ယထီၣ်နတၢ်လီၢ်, ယထီၣ်နတၢ်လီၢ်လီၤ, သုးခိၣ်ဧၢ, ထီၣ်တၢ်လီၢ်ဘၣ်, ယထံၣ်ဝဲ, နထံၣ်ဝဲနထီၣ်ဝဲဒၣ်ကွန်ပျူတာတၢ်မၤလိမး, နတၢ်လီၢ်, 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 မ့ၢ်အီၤလဲၣ်တၢ်လီၢ်န့ၣ်, မ့ၢ်အီၤလဲၣ်တၢ်လီၢ်လဲၣ်, ဝဲဒၣ်နဟံၣ်ပာ်န့ၣ်မး, ကါကျဲဘိန့ၣ် ပှၤပိာ်နၤတဂၤလီၤမး ယထံၣ်, အိၣ်ဝဲ နထံၣ်နချံစဲးလံဧါ, ချံစဲးန့ၣ်ထံၣ်လၢပှၤကညီထံၣ်ဒံးဘၣ်, ဒီးပှၤကညီအိၣ်မးဆ့ၣ်နီၤဝဲနမဲာ်ညါန့ၣ်မး ပှၤကညီအိၣ်မးန့ၣ် ဆ့ၣ်နီၤကကုၢ်ထီၣ်ဆ့ကၤ အီၣ်နုၢ်ကွံာ်မ့ၢ်ညါ နုၢ်နုၢ် အိၣ်ဧါ, တၢ်အုးလီၤယၤအံၤ တၢ်အုးလီၤတမ့ၢ်ပှၤကညီဘၣ်, ထံတအိၣ်ဘၣ်, အီၣ်နုၢ်နုၢ်အတၢ်အုး, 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 အိၣ်နပနၢ်အိၣ်နပအိၣ်တကိးဘၣ်, တမ့ၢ်ဘၣ်, မ့ၢ်ဝဲ, မ့ၢ်ဝဲ, ခဲကိးမးနီၤ, ဝဲဝဲဒါလီၤန့ၣ်အလီၢ်န့ၣ်, ပာ်ကံ, ပာ်ကံ, က့ၤထီၣ်မံလီၤယဲ, တဘၣ်ယထံၣ်လီၤမံဒ်, ယထံၣ်ဆီဒံၣ်ဝံၤလံဘၣ်, ပယီၤဝဲဒၣ် ယအိၣ်ဒီးစရဝံၤကလဲၤဆံးကဲးမး တပီၢ်မးန့ၢ်ခံမၢခံမၢဘျဲၣ်ဒီး, အိၣ်ဆှၢလီၤနီၢ်ခံပီၢ်ကဲ, ဆှၢလီၤယဲၢ်ပီၢ်လံယၤန့ၣ်, ဘၣ်ကိးဘၣ်, ဟဲ, နကဖျီသးန့ၣ်, နကဖျီသး နီၢ်ဆံတိၢ်ဧါ, ဟဲ, စကဲမူ, စကဲမူ, ယကဲမူန့ၣ် ယမၤတဘူၣ်ဘၣ်, သ့မးသရၣ်မုၣ် ပယီၤဧၢ, ယထံၣ်နဂီၢ်န့ၣ် ပှၢ်လီၤသီကညီၤဒိၣ်မး ဝဲထံၣ်နၤလၢနကစၢ် ယမ့ၢ်က့ၤမ့ၢ်က့ၤဟးမးလီၤကွၢ်ဒီးတုၤလီၤ, လၢယၤန့ၣ် ယဘၣ်ယီၤသ့ၣ်လၢကိးနံၤဒဲးလီၤခါအံၤ, ယထံၣ်မး နကုၢ်မံသွံဧါ နမၤရီပၢၢ်ထူၣ်ဧါဘၣ်န့ၣ်, ရီပၢၢ်ထူၣ်န့ၣ် ကိညါဒီးရၣ်, နမ့ၢ်ထံၣ်လၢ ယကသ့ၣ်န့ၣ်မး, ယကမၢသရၣ်လဲၤဒိန့ၢ်ထံၣ်ဧါ, ယတဲဘျီ ထံၣ်နလဲၤကျီ နလဲၤကျီဝၣ်မနုၤလဲၣ် ပစိၤ နဲသၣ်ဘုလါယါမ့ၢ်ဧါ ပစိၤဧါ. မ့ၢ်လီၤ. မ့ၢ်ဝဲ ဆၢန့ၢ်ဝဲသၣ်ဘုလါပှ့ၤယဲ, ဆၢန့ၢ်ဝဲသၣ်ဘုလါပှ့ၤယဲမး အ့ၣ်ဝဲန့ၣ်, နတဂၤအံၤ တထံၣ်ဘၣ်ဖဲ ဝဲတ့ထီၣ် ဝဲမၤ Christmas ဝဲတ့ထီၣ်မနုၤလဲၣ် အတ့ထီၣ်တီမ့ၢ်လီၤ, ပဟ့ၣ်နၤပနၢသၣ်န့ၣ်တန့ၢ်ဒီး ပနၢသၣ် နာ်က့ယထံၣ်နၤချၢလီၤမး, ပှၤလၢအမဲရကၤက့ၤ ပှၤလၢ Canada Norway တက့ၤဟး ယထံၣ်မး နဝဲတီ Facebook ယထံၣ်ဒီဒူၣ် အီ ကမိၢ်လဲၤလဲၤ ကမိၢ်လဲၤလဲၤလီၤ တၢ်န့ၣ် မၤတပာ်နီတဂၤဘၣ်. ပှၤက့ၤဟးဘၣ်နမိၢ်လဲၤလဲၤ ယမိၢ်လဲၤလဲၤ မၤတပာ်ဘၣ်, နအိၣ်ခဲလၢာ် တၢ်မုၢ်ဂၤန့ၣ် အိၣ်လၢသုးက့လွံၢ်မး က့ၤဖဲတိၤဘိန့ၣ်မး တၢ်လီၢ်လိၣ်န့ၣ်မး အိၣ်ဒီးချံဒိၣ်န့ၣ်မး, အဝဲတၢ်မုၢ်ဂၤန့ၣ် ယသ့ၣ်ညါမးန့ၣ် အတၢ်ကြၢးအံၤဒီး ယမၤပာ်တဂၤလီၤန့ၣ်, ဟဲ အအမဲရကၤမး, မ့ၢ် အမဲရကၤဘျီညါအံၤ စံးတပျ့ၤလၢၤဘၣ် ဘျီညါဝဲဒၣ် Donald Trump အလူၤဖီၣ်ညါတၢ်မၤလီၢ်ဒီဒူၣ်ခဲအံၤ တဂၤဘၣ် လူၤဖီၣ်ညါဆၢလၢကီၢ်ပယီၤဒီဒူၣ်ခဲအံၤန့ၣ် ကဲဒၣ်တနီၤလဲၤလၢ passport အိၣ်န့ၣ် လဲၤခူသူၣ်ခူလံၤ သ့ၣ်လူၤဖီၣ်တၢ်ခဲလၢာ်လီၤမး, မ့ၢ် လၢအမဲရကၤ အဃိန့ၣ် ဘျီညါဒိၣ်ခါသ့ၣ် တအိၣ်လၢၤဘၣ် ဘျီညါပှၤဖျိးလၢကၠီန့ၣ်ဧါ, အိၣ်ဝဲလၢစီၤပၤန့ၣ်အိၣ်ဒံး, စီၤပၤန့ၣ်ဝဲယၤပၤ, ယလၢအိၣ်ဖၠၣ်နိၣ်ဖိ ခွ့ကလိာ် ဝဲမဲရမိၢ် မဲလးအူဒ်န့ၣ် ဘဲကျိးဒ်ဘျီညါ ဒိးတၢ်နီၢ်လၢၤဘၣ် ဖျိးလၢကၠီ, မ့ၢ် ယမုၢ်ပှၤန့ၣ် ယစပှၤခံ ယစပှၤန့ၣ် ဖဲကီးမး ဖဲကီးမးလၢလဲၤနီၤ, တၢ်ဘျုးလီၤ. နာ်က့အိၣ်ဒီးတၢ်အီၣ်ဝါန့ၣ်ဟဲတန့ၢ်ဘၣ်, မ့ၢ်အိၣ်တၢ်အီၣ်ဘီဘီန့ၣ်ဟဲန့ၣ် တၢ်အီၣ်ဝါဒ်န့ၣ်ဟဲတန့ၢ်ဘၣ်. မ့ၢ်လီၤ. ကဘၣ်အိၣ်လၢ UN အဂီၢ်မး. ဖုယီၢ်ဝဲအိၣ်လၢတၢ် UN မ့ၢ် UN လဲၣ်, UN ဘၣ်လဲၣ်, UN မ့ၢ်ဧါ, UN ကီးလၢ UN ဒီးဝဲပစဲကိးကီးလီၤဝဲဘၣ်အဲၣ်ဖးဒိၣ်, အဲၣ်ဖးဒိၣ်, အဲၣ်ဆံးဆံးန့ၣ်ဝဲအဲၣ်ဖးဒိၣ်နီၤ. နပျီနီၤမး ဘၣ်သးမး အီၣ်ဖီၣ် ဘၣ်သးမး ယဟ့ၣ်ဒီးမးဖျၢၣ်အံၤ ALTA ပယီၤဆဲး, ALATO ကဲ, ကီးတဲဒၣ် ကယဲၢ်ကယဲၢ်ကုကုမ့ၢ်လၢပျူမ့ၢ်ဘၣ်နီၤ. ALTA ပယီၤဆဲး, ALTA ပယီၤဆဲး, AIO ကီး, ကၠံကလံၤငဲၤစံစကွဲး, ပ့ၤပတြီ ပ့ၤပတြီမူသူကု, ကၠံကလံၤကိးမးလ့ပျိယဲန့ၣ်, ကၠံကလံၤကိးမးလ့ပျိ, ကၠံကလံၤကိးမးအ့ပျိ, ကၠံကနၣ်သ့ပျိစ့စ့, ကၠံကလံၤကိးမးလ့ပျိ ယမၤဘၣ်ဘၣ်ယဲ, တအိၣ်နီတဘျီဘၣ်, အတီၤကၠိတအိၣ်နီတဘျီဘၣ်, ကၠံကလံၤငဲၤစံစကွဲး, ကၠံထံကယဲၢ်ကိးမးလ့ပျိယဲန့ၣ်ဧါ, နမ့ၢ်တ မ့ၢ်တပျိယကပျိလၢနၤ, ဝဲဖုယီၢ် တဲတၢ်တံၢ်ဖုယီၢ်န့ၣ် ဘၣ်တံၢ်ကဲလံဘၣ်, ယနီၢ်အိၣ်လီၤစရၢပူၤလဲၣ်, ထံၣ်န့ၢ်ပှၤမၤလၢ YouTube ပူၤန့ၣ် ကွၢ်လဲၤလိာ်, အမ့ၢ်ကံၣ်ဖုယီၢ်န့ၣ် လီၤပူၤတနီတဘျီစ့နီၤ, အမ့ၢ်အဝံၣ်ခဲလၢာ်လီၤ. က့နၤဘၣ် ပှၤမ့ၢ်ထံၣ်နၤန့ၣ်, ဘၣ်ဃးဖုယီၢ်န့ၣ်, ဝဲဒၣ်အတၢ်လၢ်ဟဲတမံၤ တၢ်လၢ်ဟဲတၢ်အူဒၣ်သ့, တၢ်မၤကီဒ့မီၤတမံၤဒၣ်, ပှၤကညီဖျီဆူၣ်ယီၤ ဖျီန့ၣ်မၤတဂၤ, မ့ၢ်ကၠီလီၤဃဲၤဒ်မၤဘူးဘူးဘၣ်ယဲဒၣ်ယစံးလီၤယဲဒၣ် ပှၤဘၣ်ဂၤအါလံ တဘၣ်လီၤဃဲၤအဂီၢ် တကွံာ်ယထံၣ်န့ၣ် ဒီးဖုဒီးကွံာ်န့ၣ်, တၢ်န့ၣ်, ယကတဲတၢ်ကတိၤလၢမး ယဆ့တလံၤတၢ်လီၤ တနါဟါ, ဝဲတၢ်ဒ်လၢ, ဒီးကါ, ဒီးကါ, မီခၣ် ခံမီခၣ် အီၣ်သၢမီခၣ် ဘီလီၤအဲၣ်, အိၣ်ဝဲ နသရၣ်ဖိဟ့ၣ်ဒၣ်လၢထံပူၤလၢမးလီၤ အိၣ်ဘျီ, ယထံၣ်မးတၢ်ဒိၣ်တၢ် ယထံၣ်ဒိတဲာ်ယဲဖျၢၣ်အဘျုးဘျီညါ အဃိန့ၣ် တသ့ၣ်ညါယၤဘၣ် ယဖျၢၣ်အဘျုးဘျီညါ ယဘၣ်ထံၣ်ဖုယီၢ်ဘၣ်တဲဖုယီၢ်မး, နာ်က့ ဖုယီၢ်န့ၣ် ဝဲလၢပှၤကၠီဒ်န့ၣ် ယဟ့ၣ်ဒီးစ့ၢ်ကီးသိကွံာ်န့ၣ်လၢပှ့ၤ တဲလဲလဲလၢ တဲလဲလၢခွါဒိၣ် တဆၢယၤ တဆၢယၤ အိၣ်ဝဲဒၣ် ဝဲဒၣ်နမၤ ပသးကထီၣ်ဝဲ ဒီးဝဲစၢဝဲကိး ဆံလၢခဲကီး အိၣ်ဝဲ ကဘၣ်လၢမၤဒ့မးဒီး မၤဒ့သူစဒ့မးဒီး တနံၤကမံအိၣ်ဘှံးနံၤဒီး နအိၣ်န့ၣ်အိၣ်ဘှံးနံၤလံဧါ ယအိၣ်န့ၣ်မုၢ်ဃုနံၤဟါလံယၤ မုၢ်နၤဟီ 12 နၣ်ရံၣ်န့ၣ်မး ခဲအီၤမုၢ်ခီၣ်ထံးက့လီၤဝဲ နအိၣ်လၢဒ်သိးလီၤမး နအိၣ်ယူၤကီၢ်မး ယအိၣ်လၢအီစထြ့လယါ မုၢ်ဟါန့ၣ် အကွၢ်နၣ်ရံၣ် 2 နၣ်ရံၣ်မး 2 နၣ်ရံၣ်ခီယဲမး ယတအီမးဘၣ်ဒီး အံၤန့ၣ်ယၤတက့ၢ် ယတအီမးယဲဘၣ် နစုလိၤအိၣ်ဒီးမနုၤလီၤ အိၣ်ဒီးဘီကီး ပယီၤယကဆှၢနၤတၢ်တမံၤနီၤ နဟံးဘူးဧါ ဆှၢမနုၤလီၤ ဆှၢနၤဂုၢ်တဘိ ပှ့ၤပာ်ကနါလီၤ ငါမပါဘူး ဝဲဝဲပျံၤဂုၢ်တပှၢ်လီၤဝဲ ပယီၤသ့ၣ်ညါဘျုးန့ၣ် ကနဲဆီၣ်ကါမးန့ၣ် မတကါဆီၣ်ဂုၢ်ဆီၣ်သ့ၣ်ညါဘၣ် က့ယၤတၢ်အံၤ ပယီၤတၢ်ဝဲလံမး ထံၣ်န့ၣ်နပူတၢ်လၢပျီၢ်ဒီး ပယီၤန့ၣ် နအသးပှၢ်လံမး ပယီၤနသးနံၣ်အိၣ်စ့ၢ်လဲၣ် 18 နံၣ် 18 နံၣ်န့ၣ်လီၤခါအံၤ 18 နံၣ်လၢ နဘၣ် 60 ဘျဲၣ် 70 လံအသးပယီၤ 60 60 နမ့ၢ်လၢအီစထြ့လယါနီၣ်ဖ့စ့လံဒီး မ့ၢ် အဖ့စ့န့ၣ် ခံနွံန့ၣ် ခံနွံန့ၣ် န့ၢ်ဃီၤကီၢ်တမၢယါ တလါခံမၢယါ ဝံၣ်ထံတဘိန့ၣ် ဝံၣ်မးဝံၣ် ပယီၤမ့ၢ်နဖိ နလံၤကိညၣ်လံနလံၤဒဲး တကိညၣ်ဒံးဘၣ်နၤ ကၠိတကျၢၤဒံးဘၣ် တမ့ၢ်ဒံးဘၣ် တၢ်ဘၣ်ဒုးပှၤဘၣ်ဃဲဒီး တၢ်နၤ ယထံၣ်ဘၣ်ဝဲတလဲၤနလဲၤဟ့ၣ်အီၤ ပှၤလဲၤဟ့ၣ်အီၤက့မနုၤ အဖုဆ့ၣ်နီၤလၢတၢ်ကပၤန့ၣ် အဖုမ့ၢ်ထံၣ်လီၤ အဖု ဟီဘၣ် မ့ၢ်ထံၣ်လီၤလီၤ ဟီဘၣ်လဲၣ် ကလံၤဘၣ်ဒိ အီဒၣ်ဝဲဒၣ်န့ၣ် ယဲဝဲနသးခုတမးနဃဲ ယဃုကနၤလဲၣ်ကိၣ်လီၤ ယဃုကနၤဖိန့ၣ် ဝဲဒၣ်ယဖျဲတၢ်ဂၤမး ယဖျဲသရၣ်ဖိမး ယဖျဲအီၤဒီး ဘၣ်လဲၤတခွဲးညၣ်အီၤဒီး တဲဖုယီၤလၢဟံၣ်ဝဲဒၣ် ဝဲမ့ၢ်လီၤခံနွံန့ၣ် ဟဲတုၤဝဲတနွံညါအံၤ တၢ်အဝဲန့ၣ်တချုးဒီးဘၣ်ကုၢ်သွၣ်ဒီး ဒီးတကုၢ်သွၣ် ဒီးတၢ်မၤ နကဲဒီးဝဲဒၣ်လၢ ဟံၣ်ဖိဃီဖိအ family ဝဲဒီး ကဘၣ်ဟ့ၣ်လီၤသးမးလၢတၢ်ဖီတ့ၤအီလၢ ဟံၣ်ဖိဃီမး ဒီး ပှၤဘုသူၣ်ဘုသးမ့ၢ်ယၤ ဘုသးသ့ၣ်န့ၣ် ဟံၣ်ဖိဃီလိၣ်ကျဲလီၤ သိဖိကျါဖိ ဆိကမိၣ်သးလိၣ်ကျဲလီၤမး တၢ်ကျဲန့ၣ် ဖုယီၢ်သ့ၣ် သ့ၣ်တခိၣ်န့ၣ် သ့ၣ်တခိၣ်န့ၣ် မ့ၢ်လီၤကူအီၤန့ၣ်န့ၣ် ဟံၣ်ပူၤလီၤဟိတဂၤလံမ့ၢ်ဧါ ဖုယီၢ်သ့ၣ်ဟံၣ်ဖိဃီဖိဘၣ်နီတမံၤဘၣ် ပှၤဃၣ်ဃၢၤန့ၣ်အီၣ်မ့ၤလီၤ ဖုယီၢ်န့ၣ်အီၣ်ထီၣ်အံၣ် အီၣ်ထီၣ်အံၣ်ဖးလီၤယၤ ခံလၢခံလၢညါယအီၣ် ဖုယီၢ်န့ၣ် အသးဂ့ၤမး မၤတဂ့ၤ အီၣ်ထီၣ်အံၣ် အီၣ်ထီၣ်အံၣ်ဖးလီၤအသးဂ့ၤန့ၣ် အီၣ်ထီၣ်အံၣ် ယနၢ်ဟူမး အီၣ်ထီၣ်ဆၣ်ဃီယထံၣ်မး ဟဲ ယအီၣ်ထီၣ်ဆၣ်ဒီးလံယၤတဒါလၢၤဘၣ် ဟဲ အထံၣ်ဝဲအသးပှၤယ တဒါထီၣ်ဆၣ်ယထံၣ်ဝဲ ဖုယီၢ်တၢ် နကဲထံၣ်တၢ်ဂၤဖျီၣ်ယဲလီၤ ဂၤဖျီၣ်နမၤဘၣ်ဘၣ် ဒီးဖဲကတီၢ်အီၣ်လီၤဝဲန့ၣ် ဖျီၣ်လံ ဖျီၣ် ကဲထီၣ်ဖျီၣ်ယံာ်လံ အဝဲစးဝံနါမလဲၣ်ဒ်ဝံၤလီၤနီၤ စးဝံနါမလဲၣ်ဝဲ ဟဲ စးဝံနါမလဲၣ်ကလဲၣ် ဘၣ်ဝံၤပသ့ၣ်ညါဝဲသၢ နကဲတဲလၢကွဲးနီၤ ဖုယီၢ်န့ၣ် အသးဖးဂ့ၤညါ အလၢညါန့ၣ် အသးစူၤ အန့ၣ် အသ့ၣ်ဘၣ်ဒီးတၢ်ဒုး အန့ၣ်ဘၣ်ဒီးကျိဖိန့ၣ် အဖျီၣ် ယဖုယဖါတံၢ်အိၣ်ဒီး အနၢ်ဟူတဟူတၢ်နီတမံၤ အဖျီၣ်တပှၢ်တၢၢ်ကဲဘၣ်ဆဲး ယီၢ်ယီၢ်တပှဲၤ အိၣ်လၢအမဲရကၤန့ၣ် အိၣ်လၢအိၣ်မဟါန့ၣ် အဝဲ ဖုယီၢ်သ့ၣ်အသး ဖုယီၢ်န့ၣ် ဖုယီၢ်န့ၣ် အသးစူၤလီၤ အသးတစူၤဘၣ် စူၤကသိး စူၤလီၤအထ့ၣ်န့ၣ်လီၤ အထ့ၣ်န့ၣ်စူၤမး ဖုယီၢ်န့ၣ်အသးဂ့ၤလီၤ နာ်က့အဖိပှၤလၢ အဂၤ 10 အ 12 ဂၤဘၣ် 12 ဂၤ တမါလီၤ 12 ဂၤန့ၣ် ယဖိတဂၤလီၤ အနၤ ဖုယီၢ်န့ၣ် စးလၢအထီၣ်ပှၢ်ဟါန့ၣ် နကနဲၣ်ဝဲဒၣ်နတဲလီၤနဂ့ၢ်န့ၣ် ယနီၢ်ဟူမး အထီၣ်ပှၢ်န့ၣ် ဝဲဖုအီၣ်မးနၤတချုးလီၤ နၤတချုးဝဲ ဟုသးတလီၤမၢ်မးတနံၤ တမ့ၢ်, တဘၣ်မၤဟုသးတလီၤညါ တနံၤညါ ပှၤဟ့ၣ်ယၤ တဖိအါ, ဖးလၢညါ တငါတမံၤတလီၤ ကုသးန့ၣ်လၢညါန့ၣ်, ဒီးမ့ၢ်ယၤနတၢ်န့ၣ် နခံချ့ယၤလၢ ခံချ့တမ့ၢ်ဘၣ်တၢ် န့ၣ် အကသံၣ်ဂ့ၤမးဝဲန့ၣ်, သံၣ်ဂ့ၤယၤ, ယကသံၣ်, OK လီၤ ယဘၣ်ကိၢ်ဘၣ်ဟဲက့ၤန့ၣ် ဟ့ၣ်ယနူၤလၢယအိၣ်, တမ့ၢ်ဘၣ်, နတၢ်န့ၣ် နဖိအါတဘိဘိန့ၣ် တလီၤဆီဒီးနခံလီၤလၢစဲးလး, စဲးလးလံ, စဲးလးဝဲဝဲဒၣ်, တၢ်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 , အံၤ ခိၣ်တၢ်ကၢ်တၢ်ဒုဒီး မ့ၢ် မ့ၢ်ဘၣ်တၢ်န့ၣ်, ပဒဲတဂၤ ပဒဲန့ၣ်ဖိအါမး ပဒဲန့ၣ် အိၣ်ဖျဲၣ်ဘျီဒီး 2 နံၣ် 3 နံၣ်ဒုးယၤပဒဲန့ၣ် 2 နံၣ်, 3 နံၣ်တဂၤ, 4 နံၣ်တဂၤ, 5 နံၣ်တဂၤ, တၢ်ဂၤန့ၣ် ကဆီ, ကဆီ 7 နံၣ်န့ၣ် အဖိတဒုန့ၣ်, ဝဲတမ့ၢ်ကဆီဒီးပှၤကညီဒီး, ပှၤကညီဝဲဒၣ်, ဝဲဘၣ်ဝဲ, အိၣ်ဖိဒိၣ်ဒံး, ပှၤကညီဒုးချ့မး, တကဲစဲးလး, တကဲစဲးလးဘၣ်ထွံၣ်တမ့ၢ်ဧါ, ယတၢ်ဒ်သိးကဆီကမျူးလီၤဒီး, ယတၢ်ဒ်သိးကဆီကမျူးလီၤဒီး ပှၤလိာ်ကွဲအဖါန့ၣ်န့ၣ်, တၢ်တလ့, နၤဒ် ဖုယီၢ်မ့ၢ်ဒၢးခံဒ် ပှၤကဒၢးပှၤခံဘူၣ်ဘၣ် အိၣ်ဖျိထံကျါဒ် ကၠိအံၤဖီၣ်ထံတသ့ဘၣ်, မ့ၢ်ခ့တခီန့ၣ် မၤတပှဲၤဝဲတခီဆါညါ, တလဲၤထုးအသွၣ်န့ၣ်, တလဲၤကုၢ်မ့ၢ်အိၣ်န့ၣ် ယလဲၤကွၢ်ဘျီညါ နဟံၣ်န့ၣ် နဟံၣ်ဒီးဝဲဒၣ်ဒီး သရၣ်ဖိဟံၣ်န့ၣ် ဘၣ်လဲၤဒၢးချံဖးယံာ်ညါနီၤ, ဘၣ်လဲၣ်, နဟံၣ်ဒီးသရၣ်ဖိဟံၣ်န့ၣ် ဘၣ်လဲၤဖးယံာ်ညါမ့ၢ်ယၤ, မ့ၢ် 3 နၣ်ရံၣ်တခီ, 4 နၣ်ရံၣ်တခီ, လၢဒၢးချံဘၣ် လၢချံဘၣ်, ချံဘၣ်, ချံစဲးဟးဂီၤလီၤလံ, မၤတဘၣ်နီတကၠိၢ်လၢၤဘၣ်, ပန့ၣ်မ့ၢ် ဟဲလၢချံသ့လံ, ဟဲလၢချံသ့လံ, နချံတဘ့ၣ်န့ၣ်ဟ့ၣ်ယၤမး ယကလဲၤ, နီၢ်လိာ်ကွဲ ပကဟးဃုအီၣ်ပှၤ, စဲးတနံၣ်ဘၣ်, ပတဲနၤဝံၤလံဒီးစဲးတနံၣ်ဘၣ်, ဘၣ်လဲၤပျ့ၤန့ၢ်နစဲးဧါ, ကဲနစဲးလီၤဘျၢထံကျါန့ၣ် ယဆိကမိၣ်မ့ၢ်တနီတမံၤဘၣ်.